လံာ်စီဆှံအဆၢဖိတဖၣ်ဘၣ်ဃးဒီး မုၢ်ကကဲထီၣ်တၢ်ခံး, ဝံယိၤအ့လးအဆၢဒိၣ် 3 အဆၢဖိ 15, အဂ့ၢ်ဒ်အံၤ, ယွၤအမုၢ်တနံၤအိၣ်ဘူးထီၣ်လံလၢတၢ်စံၣ်ညီၣ်တဲာ်အကစၢၢ်ကဆူးပူၤလံ. မုၢ်ဒီးလါကခံးလီၤဝဲ, ဒီးဆၣ်ဧိၤဖီဧိၤတကပီၤဘၣ်. ဝံယိၤအ့လးအဆၢဒိၣ် 2 အဆၢဖိ 31, တချုးကစၢ်အမုၢ်နံၤဖးဒိၣ်မၤပျံၤတၢ်တနံၤဟဲဒီး, မုၢ်ကကဲထီၣ်တၢ်ခံး, ဒီးလါကကဲထီၣ်တၢ်သွံၣ်လီၤ. တၢ်မၢဖိမၤတၢ်အဆၢဒိၣ် 2 အဆၢဖိ 20, တချုးကစၢ်အမုၢ်နံၤဖးဒိၣ်လီၤဆီတနံၤန့ၢ်တုၤဝဲဒီး, မုၢ်ကကဲထီၣ်တၢ်ခံး, ဒီးလါကကဲထီၣ်တၢ်သွံၣ်လီၤ. မးသဲအဆၢဒိၣ် 24 အဆၢဖိ 29, ဒီးလၢမုၢ်နံၤတဖၣ်န့ၣ် အတၢ်နးတၢ်ဖှီၣ်အလီၢ်ခံ, မုၢ်ကခံးလီၤတကီၢ်ခါ, ဒီးလါကဟ့ၣ်လီၤဘၣ်အတၢ်ကပီၤဘၣ်, ဒီးဆၣ်ဧိၤဖီဧိၤကလီၤတဲာ်လၢမူခိၣ်, ဒီးမူခိၣ်အစိအကမီၤတဖၣ်န့ၣ် ကဟူးဝးဝဲလီၤ. အၤမိၣ်အဆၢဒိၣ် 8 အဆၢဖိ 9, ဒီးတၢ်ကမၤအသးလၢမုၢ်တနံၤန့ၣ် ကစၢ်ယွၤစံးဝဲဒၣ်, ယကမၢမုၢ်လီၤနုာ်လၢမုၢ်ထူၣ်, ဒီးယကဒုးခံးလီၤန့ၢ်ထံဧိၤကီၢ်ဧိၤလၢမုၢ်ဆါခီလီၤ. ဝံမံကၤအဆၢဒိၣ် 3 အဆၢဖိ 6, မၤသးဒ်န့ၣ်ဒီးသုကအိၣ်ဒီးမုၢ်နၤ, လၢထံၣ်တၢ်လၢညါခီတအိၣ်ဘၣ်, သုကအိၣ်ဒီးတၢ်ခံးလၢဖးတၢ်တအိၣ်ဘၣ်, ဒီးမုၢ်ကလီၤနုာ်လၢဝံအဖီခိၣ်, ဒီးမုၢ်ဆါကခံးလီၤလၢအဖီခိၣ်လီၤ. တၢ်လီၣ်ဖျါအဆၢဒိၣ် 6 အဆၢဖိ 12, ဒီးယထံၣ်တၢ်, ဖဲယအိးထီၣ်တၢ်စဲပနီၣ်ဃာ်လၢအပှဲၤထီၣ်ဃုဖျၢၣ်တဖျၢၣ်န့ၣ်ဒီး, ဟီၣ်ခိၣ်ဟူးဝးဒိၣ်မး, ဒီးမုၢ်သူထီၣ်ဒ်ထၢၣ်အတၢ်ကံးညာ်တၢ်ဆူၣ်အသိး, ဒီးလါကဲထီၣ်ဒ်တၢ်သွံၣ်အသိးခဲလၢာ်. ဝံယၡါယၤအဆၢဒိၣ် 13 အဆၢဖိ 10, အဂ့ၢ်ဒ်အံၤ, မူခိၣ်အဆၣ်ဧိၤဖီဧိၤ, ဒီးအဆၣ်ယိၤမါတဖၣ်န့ၣ်တကပီၤဘၣ်. တုၤမုၢ်လဲၤထီၣ်ဒီး ခံးလီၤဝဲ, ဒီးလါန့ၣ်တဒုးကပီၤထီၣ်ဘၣ်လီၤ. တၢ်လီၣ်ဖျါအဆၢဒိၣ် 8 အဆၢဖိ 12, ဒီးကလူးလၢအပှဲၤထီၣ်လွံၢ်ဂၤတဂၤန့ၣ်အူထီၣ်ကွဲၤ, ဒီးတၢ်ကျီကွံာ်မုၢ်သၢပူတပူ, ဒီးလါသၢပူတပူ, ဒီးဆၣ်ဧိၤဖီဧိၤသၢပူတပူ ဒ်သိးအသၢပူတပူကခံးဝဲ, ဒီးမုၢ်ဆါခီတကပီၤဘၣ်သၢပူတပူ, ဒီးမုၢ်နၤဒ်န့ၣ်အသိးလီၤ. ဝံယိၤအ့လးအဆၢဒိၣ် 2 အဆၢဖိ 10, ဟီၣ်ခိၣ်ကဆှဲကစိာ်ဝဲလၢအမဲာ်ညါ, မူခိၣ်ဟူးဝးဝဲလီၤ. မုၢ်ဒီးလါခံးလီၤဝဲ, ဒီးဆၣ်ဧိၤဖီဧိၤတကပီၤလၢၤဘၣ်. 2 မိၤၡ့အဆၢဒိၣ် 10 အဆၢဖိ 21 တုၤလၢ 23, ဒီးယွၤစံးဘၣ်စီၤမိၤၡ့, ယူာ်ထီၣ်နစုဆူမူခိၣ်, ဒီးတၢ်ကခံးန့ၢ်ကီၢ်အဲၤကူပတူး, တုၤဒၣ်လဲာ်ပှၤကကလၢၢ်ဘၣ်တၢ်ခံးန့ၣ်လီၤ. ဒီးစီၤမိၤၡ့ယူာ်ထီၣ်အစုဆူမူခိၣ်, ဒီးတၢ်ခံးလီၤသူလၢကီၢ်အဲၤကူပတူးဒီဘ့ၣ်ညါအပူၤ 3 နံၤညါလီၤ. ဒီးပှၤတထံၣ်လိာ်ဘၣ်အသးဘၣ်, ဒီးပှၤတဂဲၤဆၢထၢၣ်ဘၣ်လၢအလီၢ်နီတဂၤဘၣ် 3 နံၤညါလီၤ. မ့မ့ၢ်ပှၤအံၣ်စရ့လးဖိခဲလၢာ်အိၣ်ဒီးတၢ်ကပီၤလၢအအိၣ်ဝဲဆိးဝဲအလီၢ်ပူၤလီၤ. မၢ်ကူးအဆၢဒိၣ် 15 အဆၢဖိ 33, ဒီးတုၤ 6 နၣ်ရံၣ်ဘၣ်ဒီး, တၢ်ခံးဝဲလၢကီၢ်ဒီဘ့ၣ်ညါတုၤလီၤလၢ 9 နၣ်ရံၣ်လီၤ. မၢ်ကူးအဆၢဒိၣ် 13 အဆၢဖိ 24, ဘၣ်ဆၣ်ဒီးတၢ်လၢမုၢ်နံၤတဖၣ်န့ၣ်လၢတၢ်နးတၢ်ဖှီၣ်အံၤအလီၢ်ခံ, မုၢ်ကခံးဝဲ, ဒီးလါတဟ့ၣ်လီၤဘၣ်အတၢ်ကပီၤဘၣ်. ဝံယဃ့းစက့လးအဆၢဒိၣ် 32 အဆၢဖိ 7, ဒီးတုၤယမၤလီၤပံာ်နၤ, ဒီးယကလုၢ်ဘၢမူခိၣ်, ဒီးဒုးခံးလီၤဆၣ်ဧိၤဖီဧိၤ, ယကမၤလီၤကဒုမုၢ်လၢတၢ်အၢၣ်, ဒီးလါတကပီၤထီၣ်ဘၣ်. မးသဲအဆၢဒိၣ် 27 အဆၢဖိ 45, ဒီးလၢ 6 နၣ်ရံၣ်ပၢၢ်လၢ 9 နၣ်ရံၣ်န့ၣ်, တၢ်ခံးဝဲလၢကီၢ်ဒီဘ့ၣ်ညါလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.